နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဂၤဒဲး, ဒီပုၢ်ဝဲၢ်တနၤညါအံၤ ဟံးန့ၢ်တၢ်ကစီၣ်လၢဝ့ၢ်တကူၣ်ခံသ့ၣ်တခါ, အဝဲကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ်လၢ ယိၤဒိၣ်ကီၢ်စဲၣ်ဝ့ၢ်တီကၠံ ပၢဆှၢတၢ်ဝဲၤဒၢးပှၤနဲၣ်တၢ်သဃဲၤထိထိ ခီဖျိလၢပှၤဂ့ၢ်ဝီတၢ်အဲၣ်ဘၢအဃိ တၢ်အ့ၣ်လိာ်ကတိၤအါကဲထီၣ်ဝံၤ အလီၢ်ခံ အမါလၢအမ့ၢ်န့န့စိ ဒွဲၣ်အူလီၤအကစၢ်သး ဒီးတၢ်ပူၤလီၢ်လၢအအူအီၣ်အါအဃိ ထီၣ်တၢ်ဆါဟံၣ်အသီ 10 ဝံၤသံဝဲ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ဂ့ၢ်တၢ်ကျိၤတခါအံၤ ယဖးပၠးဒီး ထိထိန့ၣ် အဝဲမ့ၢ်ပှၤဘၣ်မူဘၣ်ဒါတဂၤ အဃိသတးဒီးန့ၣ်ဒီး ပှၤဝဲန့ၣ် မ့ၢ်ပှၤတဂၤလၢအမံၤသါထီဘိလီၤ ဒီးပိာ်မုၣ်ပိာ်မၢၤ အဃိန့ၣ် ဘၣ်ဒီးအမါတူၢ်ဝဲတန့ၢ်လၢၤဘၣ်. လၢခံဘျီန့ၣ်ဒီး အမါန့ၣ် ဒွဲၣ်အူလီၤအသးဒီး ထီၣ်တၢ်ဆါဟံၣ်ဘျီလၢခံန့ၣ် အမါသံလီၤ. တၢ်ကစီၣ်န့ၣ် ကွဲးလီၤဝဲဒၣ်ဖဲလါယူၤလံ 10, 2026 ဖဲတၢ်တနံၤညါအံၤလီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ ယိၤဒိၣ်ကီၢ်စဲၣ်ဝ့ၢ်တီကၠံ ပၢဆှၢတၢ်ကမံးတံာ်ဝဲၤဒၢး ပှၤနဲၣ်တၢ်သဃဲၤလၢအမ့ၢ်ထိထိအံၤန့ၣ် အဝဲမၤဝဲပှၤဂ့ၢ်ဝီတၢ်အဲၣ်ဘၢအဃိ ဟံၣ်ပူၤဃီပူၤ တၢ်ဂ့ၢ်ကီအိၣ်ထီၣ်ဝဲ ဒီးဘၣ်ဃးတၢ်ဂ့ၢ်အံၤအဖီခိၣ် တၢ်ကတိၤအါလိာ်သး ဒီးတၢ်အ့ၣ်လိာ်ဆိးက့ကဲထီၣ်ဝံၤ အလီၢ်ခံ အမါလၢအမ့ၢ်န့န့စိ တဂၤ လူလီၤဓာတ်စည်သိလၢအကစၢ်အလိၤဝံၤ ဒွဲၣ်ကဲၤထီၣ်ဝဲအဃိ အလိၤအူအီၣ်ဝဲ ဒီးဖဲအဝဲထီၣ်တၢ်ဆါဟံၣ်အသီ 10 ဝံၤအလီၢ်ခံန့ၣ် အဝဲသံကွံာ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ယဆိကမိၣ်သးဒီးအတၢ်တူၢ်ဘၣ်ကဖးအါဒၣ်ခီ, ဒီးတၢ်လၢပှၤဒွဲၣ်လီၤဘၣ်နီၢ်ကစၢ်သးလၢသိန့ၣ်ဒုး မ့ၢ်တသံတထံၣ်ဃီဘၣ်ဒုး နဘၣ်တူၢ်ဘၣ်တၢ်ပူၤလီၢ်အနံၣ်တစှၤဘၣ်. နးဒိၣ်မးတၢ်တခါန့ၣ် အဃိန့ၣ် ယဆိကမိၣ်သး သုမ့ၢ်တ ready ဃာ်သးလၢသုကတူၢ်တၢ် ဆူးတၢ်ဆါလၢဘ့ၣ်ဆါကုဆါ လၢအနံၣ်ယံာ်လါထၢဘၣ်ဒုး သုတလိၣ်ဒွဲၣ်လီၤသုသးဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ ဖဲလါယူၤ 25 သီ အဟါန့ၣ် န့န့စိလၢအသးနံၣ်အိၣ်ဝဲ 53 နံၣ်တဂၤ ဒီးအဝၤထိထိ လၢအမ့ၢ်ပၢဆှၢပှၤနဲၣ်တၢ်သဃဲၤအံၤန့ၣ် ခီဖျိလၢအဝဲသ့ၣ်အဘၢၣ်စၢၤတၢ်အဲၣ်ဘၢကဲထီၣ်သးအဃိ ဟံၣ်ပူၤဃီပူၤတၢ်ဂ့ၢ်ကီကဲထီၣ်အသး ဒီးတၢ်ကတိၤအါလိာ်သး, တၢ်ကတိၤအါလိာ်သး အ့ၣ်လိာ်ဆိးက့ ကဲထီၣ်ဝဲအဂ့ၢ် အမါစံးဝဲလၢထိထိအံၤ ဟးမၤဘၣ်ထွဲအသး ဒီးအိၣ်ဃုာ်ဆိးဃုာ်ဒီးပိာ်မုၣ်လၢအဂၤ ဒီးကိးပသူကိးကလီဝဲဖးဒိၣ် အ့ၣ်လိာ်အသးဝံၤအလီၢ်ခံ အမါတဂၤလူလီၤဓာတ်စည်လၢအလိၤဒီးဒွဲၣ်အူလီၤအကစၢ်အသးအဂ့ၢ်သ့ၣ်ညါဘၣ်န့ၣ်လီၤ. တၢ်တခါန့ၣ်ဒုး ယဆိကမိၣ်သးနမၤယါဒုး ပှၤသးခုကဘၣ်လၢထိထိနၤဂီၢ်, နလဲၤပူၤကဒုးထိထိမၤလၢအသီလီၤ တၢ်ထဲနအိၣ်မူဘၣ်တၢ် ထိထိမၤဝဲဒၣ်ချုးဒံးဒီး အဃိန့ၣ်ဒုး ယဆိကမိၣ်သး မ့ၢ်သ့ၣ်နဘၣ်လူလၢထိထိဂီၢ်, နဘၣ်ဒွဲၣ်လၢတၢ်တဂၤန့ၣ်ဂီၢ်. ဖဲလါယူၤ 25 သီဟါ န့န့စိလၢအလူလီၤဓာတ်စည်လၢအကစၢ်အလိၤဒွဲၣ်အူလီၤအသးတဂၤအံၤ အဝၤလၢအမ့ၢ်ပၢဆှၢတၢ်ကမံးတံာ်ပှၤနဲၣ်တၢ်သဃဲၤထိထိ တဂၤကျဲးစၢးမၤပံာ်မ့ၣ်အူဝံၤ အမါလၢအအူအီၣ်ဒီးမ့ၣ်အူ ဒီးအိၣ်ဒီးတၢ်အူအီၣ်အပူၤလီၢ်ပူၤကျဲဖးလဲၢ်အံၤန့ၣ် အဝဲလဲၤဆှၢဝဲဆူတီကၠံ ဝံစးထိ ကမျၢၢ်တၢ်ဆါဟံၣ်အဂ့ၢ် ဖဲန့ၣ်အသီ 10 ဝံၤအလီၢ်ခံ ဖဲအဝဲဒိးကူစါယါဘျါအသးအခါ ဖဲလါယူၤလံ 5 သီအနံၤ ဂီၤခီ 8 နၣ်ရံၣ်အကတီၢ်န့ၣ် ခီဖျိလၢမ့ၣ်အူအီၣ်အီၤအလီၢ်အတၢ်ဆါအဃိ န့န့စိ သံဝဲအဂ့ၢ်န့ၣ် ပၢၤကီၢ်တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တူၢ်ဘၣ်ဝဲဒၣ်တၢ်ဆါအါအဃိ ဒီးလိၤလိၤကသံဒုးပှၤတဲလၢတဂ့ၤ နးတချုးဒိၣ်ဘၣ်. တၢ်လၢမ့ၣ်အူအီၣ်အတၢ်ပူၤလီၢ်န့ၣ် ကိၢ်အူကိၢ်ကဖးဃီလီၤ. တၢ်အူအီၣ်တုၤလၢနညၣ်ကျါဘျီန့ၣ် အ့ နဘ့ၣ်န့ၣ် နဘၣ်ခိးကွၢ်မးမးလီၤ. မ့ၢ်သးဘံလါကဟဲဖှိးနတၢ်မ့ၢ်မတၤလဲၤတၢ်ကံၣ်ညွဲညွဲညွဲအ့ၣ်စူၣ်ညဲညဲညဲကလါဒီယုၢ်လီၤ. တလီၤဆီဒီးလီၤတဲာ်လၢရၤပူၤဘၣ်. အူထိထိအံၤန့ၣ် ဖဲအဝဲလဲၤအိၣ်ဃုာ်ဒီးပှၤပိာ်မုၣ်တဂၤ လၢ hotel တဖျၢၣ်အပူၤဝံၤအလီၢ်ခံ ဘၣ်ဃးဒီးတၢ်ဂ့ၢ်န့ၣ်အဖီခိၣ်န့ၣ် အဝဲအမါဒီးအီၤအဘၢၣ်စၢၤတၢ်အ့ၣ်လိာ်ကတိၤအါလိာ်သးကဲထီၣ်ဝဲ ဒီးလၢခံတၢ်အ့ၣ်လိာ်သးဝံၤ လဲၤဘၣ်ထွဲဘၣ်ဃးလိာ်အသးဒီးအဘူးအတံၢ်ဆွံမျိုး အတၢ်ဂ့ၢ်အဃိ တၢ်လိာ်ဘၢအဝံသးစူၤအဂ့ၢ် လိာ်ဘှီလိာ်သး, တၢ်ဂ့ၢ်လိာ်ဘှီလိာ်သး အပတီၢ်ဆူၣ်ထီၣ်ဝဲန့ၣ်လီၤ. ဖဲန့ၣ်ဝံၤအလီၢ်ခံ မုၢ်ဂၤန့ၣ်န့ၣ်စိအံၤ အဝဲလူလီၤဒါစံးလၢအကစၢ်လိၤဝံၤဒွဲၣ်အူဝဲလီၤ. အဝဲထီၣ်တၢ်ဆါဟံၣ်အသီ 10 ဝံၤအလီၢ်ခံ အဝဲသံဝဲန့ၣ်လီၤန့ၣ် ပၢၤကီၢ်တၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. တၢ်ကစီၣ်ဂံၢ်ခီၣ်ထံးပှၤတဂၤလၢအဘူးဒီးပၢဆှၢတၢ်ဝဲၤလီၢ်တဂၤစံးဝဲ လၢ တၢ်လၢပှၤနဲၣ်တၢ်သဃဲၤထိထိတဂၤအံၤန့ၣ် ဘၣ်ဃးဒီးတၢ်အဲၣ်ဘၢမါ ဒီးပှၤပိာ်မုၣ်အဂ့ၢ်န့ၣ် အဝဲဘၣ်အ့ၣ်လိာ်သးဒီးအမါခဲအံၤခဲအံၤအဃိ တၢ်ကဲထီၣ်အသးတဘျီညါအံၤန့ၣ် ကမ့ၢ်တၢ်ဂ့ၢ်တၢ်ကျိၤဘၣ်ထွဲဘၣ်ဃးလိာ်အသးဒီးတၢ်ဂ့ၢ်အံၤလီၤန့ၣ် အဝဲစံးဝဲန့ၣ်လီၤ. ဒီးအဂၤအိၣ်ဝဲလဲၣ်ဒီး တၢ်ကစီၣ်တဲဝဲဒၣ်ဒီး အမါသ့ၣ်ညါချုးန့ၢ်အီၤဒီး အဃိသတးဒီးအ့ၣ်လိာ်ဝးလိာ်အသး အမါကိးပသူကိးပတီၤဒီး ဝံၤဘျီဒီး အမါလၢခံန့ၣ်ဒီး လူလီၤကစၢ်သးဒီးသိးဒီးဒွဲၣ်အူထီၣ်ကွံာ်ဝဲဒၣ် အသးန့ၣ်လီၤ. တၢ်လၢပှၤလူလီၤပှၤသးဒီးသိး ပှၤဒွဲၣ်လီၤပှၤသးန့ၣ် ဖဲအပူၤကွံာ် အဝဲ တရူးမီၤသီဧါ ဘၣ်ယၤ ဖဲလဲၣ်တီၤလဲၣ် လၢအမဲရကၤကီၢ်ဧါ ပှၤဒွဲၣ်လီၤပှၤသးပှၤယ့ ပှၤတံၤဘ့ၣ်နီၤ သံက့ဒီးတၢ်တဂၤန့ၣ် ကွဲးက့ၤဝဲဒၣ်လၢအကတၢၢ်တဲဝဲကတီၢ်ခဲအံၤန့ၣ် ဘၣ်ဃးဒီးတၢ်သံအံၤအဂ့ၢ်န့ၣ် ဒ်အန့ဆၢၣ်အိၣ်ဝဲအသိး ပှၤသံအံၤအဂ့ၢ်အကျိၤမ့ၢ်တၢ်ဧါ တမ့ၢ်တၢ်ဧါန့ၣ် ဒ်သိးတၢ်သမံသမိးအီၤကန့ၢ်အဂီၢ်န့ၣ် တၢ်လဲၤအိးထီၣ်ဝဲတၢ်မူးတၢ်ရၤ လၢတောင်ကြီးလီၢ်ကဝီၤပၢၤကီၢ်ဝဲၤဒၢး ဘၣ်ဃးဒီးတၢ်သံအမူးနီၣ်ဂံၢ် 31 တိစှၤ 2026 အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒုး ဘၣ်ဃးဒီး အဝဲဒၣ်ဒူၣ်ဖိထၢဖိတၢ်ဂ့ၢ်ကီလီၤ. ဒီးကဲဝဲဒၣ်လၢပှၤ အိၣ်ဒီးလီၢ်လၤတဂၤ အတၢ်သကဲးပဝး အဃိန့ၣ်ဒီး အနီၢ်ကီၢ်န့ၣ်ဒုး မၤတဘၣ်ဘၣ် တၢ်လၢနီၢ်ဖိကၠီဖိအဂ့ၢ်အကျိၤဒုးကဲထီၣ်သး အမျိုးမျိုးလီၤ. အဃိသတးဒီးန့ၣ်ဒီး ယဆိကမိၣ်သးဒီး မၤတဘၣ်ဘၣ် တၢ်ဂ့ၢ်တၢ်ကျိၤတၢ်ဒီးကဲထီၣ်သးလံဒီးအမါတဂၤသံလံက့ၤ အဃိန့ၣ်ဒီးကဲက့ၤဝဲဒၣ်တၢ်ဒူတၢ်တဲာ် လၢတၢ်လူလီၤလိၤဒီးသိတၢ်ဒွဲၣ်အူထီၣ်သးန့ၣ် တမ့ၢ်တၢ်မၤဘၣ် ပှၤတဂၤဧၢ နမ့ၢ်တသံဘၣ်နာ်က့ နဘၣ်တူၢ်ဘၣ်တၢ်ကီကတုၤ နသံဒၣ်တၢ်ဒုးကသံဒၣ်ဃီတနံၤ တၢ်မ့ၢ်တၢ်ဃီန့ၣ်ဒီး နးတချုးဘၣ် နးတချုးဘၣ် ဘၣ်ကွၢ်ထွဲက့ၤနၤ ဖဲန့ၣ်တကတၢၢ်တကတၢၢ်လၢၤဘၣ်. အဃိသတးဒီးပှၤလၢမ့ၢ်ဆိကမိၣ်ထီၣ်သးလၢကဒွဲၣ်လီၤသးဒ်သိးန့ၣ်မၤတဂ့ၤ ပျၢ်ပူၤပၢၤကၢ်ဃီဘၣ်သးလဲၤဘၣ်သးမၤဝဲဒၣ်န့ၣ် ဒုးသ့ၣ်ညါတံၤဖိသကိးဖိထဲလီၤ. တၢ်ဘျုး.